ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ ဒ်န့ၣ်ညါအံၤ လါယူၤလံထီၣ် 14 သီ 2025 နံၣ်န့ၣ် ထံၣ်လိာ်ယပှၤကညီတၢ်ကစီၣ်န့ၣ်လီၤ. တနံၤညါတၢ်ပၠးတၢ်ကစီၣ်ခိၣ်တီခံထံၣ်နီၤ, တဲဒ်သုးက့လွံၢ်နီၤ, ကၠီၣ်တဲၣ်ပယီၤကီၢ်ဆၢနီၤ ဒုၣ်ဒါသုးကျိၤဟဲအမၤအါထီၣ်အဂံၢ်ဘါဖဲနီၤ နၢ်အ့ၣ်တီၣ် တၢ်နုာ်ခးအီၤသံဝဲဒၣ်လွံၢ်ဂၤန့ၣ် ပၣ်ဃုာ်ဒီးအသုးခိၣ်တဂၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် လၢကရ့ၣ်နံၤကီၢ်ဖးစီနီၤ ဒုၣ်ဒါအသုးကျိၤလၢအိၣ်တ့ၢ်ဒံးဝဲဒၣ် အကတၢၢ်တဖျၢၣ်လၢ ခလရ ခီၣ်သုးရ့ၣ် 135 န့ၣ် ကရ့ၣ်နံၤသုးမုၢ်ဒိၣ်ထီၣ်ခးမၤန့ၢ်ဝဲဒၣ် ကၣ်က့စခါတနီၤဒီး ဒုၣ်ဒါသုးမီၤစိရိၤန့ၣ်သံဝဲအါအါဂီၢ်နီၤ ဖီၣ်သမူန့ၢ်ဒံးဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. တဲဆိလၢ သုးက့လွံၢ်နီၤ, သုးက့လွံၢ်န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် တၢ်ဟဲထီၣ်ဝဲဒၣ်မၤထီၣ်ဂံၢ်ဘါဖဲ ကဟဲထီၣ်မၤထီၣ်ဂံၢ်ဘါ နၢ်အ့ၣ်တီၣ်သုးကလၢၤနီၤ. နၢ်အ့ၣ်တီၣ်သုးကလၢၤန့ၣ် သုးက့လွံၢ်တပၤန့ၣ် ကီၢ်ဆၢန့ၣ် အိၣ်ဝဲဒၣ် အိၣ်တ့ၢ်ဒံးဝဲဒၣ်သုးကလၢၤတၢ်တဖျၢၣ်အံၤစ့ၢ်ကီးလီၤနီၤ. နၢ်အ့ၣ်တီၣ်သုးကလၢၤ ကန့ၣ်အသိးန့ၣ် ဟဲထီၣ်ဝဲဆၢကတီၢ်န့ၣ် တၢ်နုာ်ခးအီၤဒီး သံဝဲဒၣ်အသုးခိၣ်တဂၤမံၤလၢ သုးခိၣ်အီကူဟ့နီၤ ဗိုလ်ကြီးအောင်ကိုဟိန်းနီၤ, ပၣ်ဃုာ်ဒီးပှၤခဲလၢာ်အိၣ်လွံၢ်ဂၤ တၢ်ကစီၣ်ပာ်ဖျါနီၤ. ဝဲဒၣ်တနီသရံၣ်ကီၢ်ဒိၣ် ဒဝဲၤကီၢ်ရ့ၣ်သုးက့လွံၢ် ပၢပြးလီၢ်ကဝီၤနီၤ ဖဲယ့ၤဖၠူၤကီၢ်ဆၣ် ကလ့အဝ့ၢ်နီၤ လၢမုၢ်ထီၣ်တကပၤ မ့ၢ်ဒၣ်လၢကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ ဒုၣ်ဒါသုးမီၤစိရိၤအသုးကလၢၤ နၢ်အ့ၣ်တီၣ် အသုးကလၢၤတဖျၢၣ်န့ၣ်နီၤ အဟဲ အသုးကျိၤဟဲထီၣ်ဟဲမၤထီၣ်ဂံၢ်ဘါဆၢကတီၢ်န့ၣ် ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးက့လွံၢ် ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် KNLA သုးက့လွံၢ်သုးပာ်ဖှိၣ်သ့ၣ်တဖၣ်န့ၣ် ဖဲနၢ်အ့ၣ်တီၣ်စခါ ဒုၣ်ဒါသုးမီၤစိရိၤထီၣ် လၢနၢ်အ့ၣ်တီၣ်စခါဆၢကတီၢ်န့ၣ်နီၤ ဟဲမၤထီၣ်ဝဲဂံၢ်ဘါဆၢကတီၢ်မး ဖဲလါယူၤလံ 11 သီ ဒီးလါယူၤလံ 12 သီန့ၣ် တၢ်ဘၣ်တိၢ်သဂၢၢ်ဝဲဒၣ် တၢ်ခးလိာ်သးကဲထီၣ်ဝဲ ဒုၣ်ဒါသုးမီၤစိရိၤသုးခိၣ်လၢ အောင်ကိုဟိန်း တဂၤသံဝဲဒၣ်ဒီး ပှၤသုးဖိခဲလၢာ်လွံၢ်ဂၤအိၣ်ဝဲဒၣ်န့ၣ် ဒီးပှၤသ့န့ၢ်ဝဲတၢ်စုကဝဲၤကျိခံကျီၢ်အိၣ်ဝဲဒၣ် ဒီးနီၤ KNU သုးက့လွံၢ် ထုးထီၣ်ပာ်ဖျါလီၤ ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တၢ်ကဒုးကဲထီၣ်ဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ E1 နီၤ, E1 န့ၣ် လီၢ်ကဝီၤတၢ်ကိးတဒၣ် ဒီးဖဲအိၣ်ဝဲဒၣ်လၢ ကလ့အဝ့ၢ် အတၢ်ပၢပူၤလီၤနီၤ. တမ့ၢ်လၢကီၢ်ဆၢဒံးဘၣ်ဒၣ် ကၠီၤကံလိာ်သးဒီး ကိးဝဲဒၣ်နၢ်အ့ၣ်တီၣ်န့ၣ် ဖးယံာ်ဒံးဒၣ် တၢ်ဒုးကဲထီၣ်ဖဲန့ၣ် တၢ်လီၢ်တတီၤန့ၣ် ခံသီကတီၢ်ကိးပူၤမး ဒုၣ်ဒါသုးမီၤစိရိၤသံဝဲလွံၢ်ဂၤနီၤ, တၢ်ဘၣ်ဒိဒံးဝဲခံဂၤနီၤ. အသံဝဲအကျါန့ၣ် သံဝဲဃုာ်ဒီး အတီခိၣ်ရိၣ်မဲသုးကျိၤခိၣ်နီၤ, အလီၢ်လၤန့ၣ်မ့ၢ်လၢသုးဒ့ခိၣ်လီၤနီၤ, တၢ်ခွဲမူနီၤ, အောင်ကိုဟိန်း သံဃုာ်ဝဲဒၣ်န့ၣ်လီၤ သ့ၣ်ညါဘၣ်န့ၣ်လီၤနီၤ. နၢ်အ့ၣ်တီၣ်အသုးကလၢၤန့ၣ် နၢ်အ့ၣ်တီၣ်သုးကလၢၤန့ၣ် အဝဲဒၣ် ဖဲအပူၤကွံာ်တသီခံသီနာ်က့န့ၣ် နၢ်အ့ၣ်တီၣ်သုးကလၢၤကိးပူၤန့ၣ် အိၣ်ဝဲဒၣ်ဒီး သုးခိၣ်တဂၤနီၤ, အသုးခိၣ်တဂၤမ့ၢ်ဝဲဒၣ်လၢအသုးဒ့ခိၣ်လီၤနီၤ, အသုးရ့ၣ်ခိၣ်န့ၣ်အိၣ်ဒံး, အသုးတၢ်လၢာ်န့ၣ် အိၣ်ဒီးသုးရ့ၣ်ခိၣ်ဒီးအသုးဒ့ခိၣ်, အသုးဒ့ခိၣ်တဂၤန့ၣ် ဟဲဟ့ၣ်လီၤအသးမးနီၤ, ဟဲဖီၣ်လီၤတၢ်စုကဝဲၤလၢပဝဲဒၣ်သုးက့လွံၢ်စုပူၤလံနီၤ, တၢ်ကစီၣ်န့ၣ်ပၢၢ်ထီၣ်အိၣ်မးနီၤ, တၢ်ကစီၣ်န့ၣ်ပၢၢ်ထီၣ်တနံၤဃီဒီးဖဲပှၤထီၣ်သ့ဝဲဒၣ် အူကတၢၢ်သုးကလၢၤနီၤ, တၢ်ကစီၣ်အိၣ်လၢန့ၣ် အိၣ်အါလၢအဝဲဒၣ်သုးက့ဃုပတဲသုးက့ဃု အဝဲဒၣ်တၢ်ဒုးကစီၣ်လီၤနီၤ. အဝဲဟဲဃ့ၢ်ထီၣ်ဝဲတဂၤကဲဘျီ သုးကျိၤဟဲထီၣ်လၢန့ၣ်ဘျီ တၢ်နုာ်ခးလၢကျဲတီၤဒီးဟဲထီၣ်တတုၤဘၣ်. ကန့ၣ်အသိးန့ၣ် သုးကလၢၤဖျၢၣ်န့ၣ် ပှၤဘၣ်ရှဲဆိဝဲ မ့ၢ်ရှဲအသုးကျိၤဟဲထီၣ်မ့ၢ်တုၤဒီးအဂံၢ်ဘါအိၣ်န့ၣ် ထီၣ်ခးကနးလီၤနီၤ. သုးက့လွံၢ်န့ၣ် အိၣ်ထီၣ်က့ၤဝဲဒၣ်သုးကလၢၤ ဝဲဒၣ်နၢ်အ့ၣ်တီၣ်သုးကလၢၤတဖျၢၣ်အံၤလီၤနီၤ. ဒီးလၢဝဲဒၣ်သုးက့ခံခီန့ၣ် သုးက့ဃုခီန့ၣ် အိၣ်ထီၣ်က့ၤဝဲဒၣ်ဝီၤလ့ၤဒီး အဝဲထံသၢလဲၣ်နီၤ. တၢ်လၢထံသၢလဲၣ်စခါန့ၣ် တၢ်တနံၤညါနီၤ တၢ်ကစီၣ်ပၢၢ်ထီၣ်ထံအီၤနီၤ. ပှၤ post လီၤတၢ်ဂီၤ video ဒီးအိၣ်ခဲလၢာ်နီၤ. ကဘီယူၤဟဲတၢၤလီၤဝဲဒၣ် အဝဲဒၣ် တၢ်အီၣ်တၢ်အီန့ၣ် ယဲၢ်ခါဒိၣ်နီၤ. ပှၤအိၣ်လၢကီၢ်ကၠီၣ်တဲၣ်ပှၤန့ၣ် ထိဒိဝဲတၢ်ဂီၤဒီး post လီၤမးနီၤ, တဲဝဲလၢယိၤကျိၣ်က့ၤ တဲလၢပယီၤကျိၣ်က့ၤ, တဲဝဲတၢ်ဆှၢလီၤဝဲဒၣ် ဆှၢန့ၢ်ဝဲတၢ် ပာ်တၢၤလီၤဝဲဒၣ်တၢ်အီၣ်တၢ်အီမးနီၤ. တၢ်အီၣ်တၢ်အီသ့ၣ်တဖၣ်န့ၣ် အတၢ်လီၤတဲာ်လၢအထံသၢလဲၣ်အသုးကလၢၤ တလီၤတဲာ်ညါဘၣ်. ပှၤအိၣ်ကးဒ်မုၢ်ဘူးန့ၣ် မ့မ့ၢ်တၢ်ချၢဃံပှၤန့ၢ်ဘၣ်တၢ်မးနီၤ. ကကွၢ်လၢ comment ဟီန့ၣ် တဲဝဲဒၣ် အဝဲ တဲဝဲဒၣ် မင်းအောင်လှိုင်သ့ၣ်န့ၣ် ဟဲဆှၢန့ၢ်ဝဲဒၣ် ပဝဲဒၣ် KNU တၢ်အီၣ်တၢ်အီလီၤမးန့ၣ်လီၤ. အတၢ်လီၤတဲာ်န့ၣ် ခးတယၤဝဲကလီၤလၢဝဲဒၣ် တၢ်ပၢဆှၢကရူၢ်အကျါမးနီၤ. ဒီး ဖဲတနံၤညါအံၤလီၤ မဟါတနံၤညါ တနံၤညါယဲလီၤနီၤ, ဒုၣ်ဒါသုးမီၤစိရိၤန့ၣ် ခးလီၤဝဲဒၣ် kamikaze drone လၢဝဲဒၣ်ပှၤကညီအိၣ်တၢ်လီၢ်န့ၣ် လွံၢ်ဖျၢၣ်မးနီၤ, လွံၢ်ဘ့ၣ်မးနီၤ. တၢ်လၢ kamikaze drone လၢအဝဲဒၣ် drone တူၢ်သံမးနီၤ, ပှၤပျဲလီၤထဲန့ၣ် ယူၤလၢပှၤတဲဖဲန့ၣ် ဖိၣ်ဖးဖဲန့ၣ် ဟးဖဲန့ၣ်ကၠီလီၤ အတက့ၤကဒါဘၣ်. အတၢ်ယူၤစီၣ် ပဒိတၢ်ဝဲသီၣ်မူနီၤ, သီၣ်န့ၣ်ဒ်သိးကဘီယူၤတပ့ၢ်နီၤ, ပံရၣ်န့ၣ် သညါအူနီၤ, ထိခိၣ်နိၣ်ခံလီၤသးတၢ်လီၤဖဲန့ၣ် ပိၢ်ဖးထီၣ်ဘျီလီၤနီၤ. အဝဲလၢသုးက့ဃုဘၣ်တၢ်ကစီၣ် ပာ်ဖျါအိၣ်မးနီၤ. တၢ်ကစီၣ်တၢ်ဂ့ၢ်ပိာ်ထွဲန့ၣ် အိၣ်လၢသုးက့ဃုပှၤထီၣ်န့ၢ်ဝဲအူကြ့ၢ်တၢ်သုးကလၢၤန့ၣ် တၢ်ကစီၣ်ယဖးဘၣ်မးတဲဝဲလၢ ခီဖျိအူကြ့ၢ်သုးကလၢၤန့ၣ် ခီဖျိအဂ့ၢ်အကျိၤတနီၤမးနီၤ ပှၤကွဲးဖျါဝဲန့ၣ် အအိၣ်ဝဲတၢ်လီၢ်တၢ်ကျဲအိၣ်ဆိးဖဲလဲၣ်နီၤ. တၢ်ဝဲန့ၣ် အူကြ့ၢ်တၢ်န့ၣ် ကဲဝဲလၢ ကျဲသၢဘိတိၢ်ဖိၣ်မးနီၤ. ကျဲဝဲတဘိန့ၣ် ထီၣ်ဆူဝီၤလ့ၤ ဒီးကျဲတဘိန့ၣ် လဲၤဆူမၠၣ်ဝတံၤ အဝဲတဘိန့ၣ် လဲၤထီၣ်လၢ လဲၤမူလအံၣ်ဖယါနီၤ, မူလအံၣ်အဝဲဒၣ်ဃိၣ်တၢ်လူၢ်ခိၣ်နီၤ. အဝဲတဲပၠးယဲန့ၣ် ကမထံၣ်ဘၣ် ဒီး နအံၤနီၤ စခါလၢသုးကျိၤဟဲထီၣ်န့ၣ် သုးကျိၤဟဲထီၣ်တဘိန့ၣ် ပၣ်ဃုာ်ဝဲဒၣ်သုးရ့ၣ်တဘျုးရ့ၣ်မးန့ၣ်, တခီၣ်သုးရ့ၣ် ခလရ 282, 273, 418 ဒီး 419, 410 မးနီၤ, 410 တၢ်ယံ ဟဲထီၣ်ဝဲဒၣ်သုးရ့ၣ်ယဲၢ်ရ့ၣ်ညါဒီး ဟဲထီၣ်သုးကျိၤန့ၣ် ဒီးသုးယဲၢ်ရ့ၣ်ညါဒီး ပှၤပာ်လီၤတကယၤ ပှၤနီၣ်ဂံၢ်နီၣ်ဒွးပာ် 100 ဘျဲၣ်လီၤ. အရ့ၣ်တရ့ၣ်န့ၣ် ကပာ်လီၤဝဲဒၣ် ပှၤ 30 40 လီၤနီၤ, အါတဆံအိၣ်ဘၣ်, 40 ဒီးအိၣ် 30 န့ၣ် 30 န့ၣ် မ့မ့ၢ်လၢ 40 ဒီးအိၣ် 200 လံမးနီၤ. အသုးကျိၤန့ၣ် အနီၣ်ဂံၢ်နီၣ်ဒွးပာ်ဝဲဒၣ် အဝဲဒၣ် တဲဝဲဒၣ် တပ်ရင်း 5 ရင်းနှင့် စစ်ကြောင်းထိုးလာတယ်။ ခီဖျိ ခမရ အင်အား 50 နဲ့ 100 အကြားရှိသည်။ အဝဲဒၣ်သုးရ့ၣ်တရ့ၣ်န့ၣ် မ့ၢ်အဝဲဒၣ်အဂံၢ်ဘါအိၣ် 50 တုၤလၢ 100 ဘၣ်စၢၤယဲန့ၣ်ဃီနီၤ. သုးရ့ၣ်ဒီရ့ၣ်ညါန့ၣ် ဟဲတက့ၢ်န့ၣ် သုးရ့ၣ် အဝဲဒၣ် ခဲလၢာ်မ့ၢ်အိၣ် 100 ဒီး ဟဲယဲၢ်ရ့ၣ်န့ၣ် ဟဲသုးရ့ၣ်တရ့ၣ်ပှၤ 25 ဂၤဒီး လီၤနံၤရၣ်နီၤ. အဝဲအသုးရ့ၣ်ခိၣ်ဖံန့ၣ်ပာ်ဒီး အဝဲဒၣ်အသုးဒ့ခိၣ်ဖံန့ၣ် ဖဲမဟါတနံၤ လါယူၤလံ 13 သီနံၤန့ၣ် တၢ်ဒုးတအိၣ်လၢၤဘၣ်, တၢ်ဒုးကန့ၣ် ပအိၣ်လၢ 11 သီဒီး 12 သီ 12 သီန့ၣ် တၢ်ဒုးတအိၣ်လၢၤဘၣ်. တၢ်ဒုးသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲတတုၤဒံးဘၣ်နီၤ. ဒ်သိးတဲန့ၣ် အဝဲဒၣ်တနီသရံၣ်ကီၢ်တလၢထံခံလီၢ်ကဝီၤ ယ့ၣ်ဖၠူဝ့ၢ်လၢမုၢ်ထီၣ်တကပၤန့ၣ် လၢကီၢ်ကၠီၣ်တဲၣ်ကီၢ်ပယီၤအဆၢန့ၣ် ဒုသုးမီၤစိရိၤအသုးကလၢၤန့ၣ် အိၣ်ဒၣ်လၢနအံၤဒီးသုးကလၢၤတဖျၢၣ်အံၤလီၤနီၤ. ဒ်သိးသုးကလၢၤဖျၢၣ်တလီၤဝဲဘၣ်အဂီၢ်န့ၣ် ဒုသုးမီၤစိရိၤန့ၣ် ဂုၢ်ဝဲလၢသးအီသူက့နီၤ, ပျဲထီၣ်ဝဲသုးကျိၤ ဒ်သိးကအိၣ်န့ၣ် သုးကျိၤယဲၢ်ဘိနီၤ. ဒ်သိးကဟဲတြီဆၢက့ၤဝဲဒၣ်အနအံၤဒီးသုးကလၢၤန့ၣ်, ဘၣ်ဆၣ်သနာ်က့န့ၣ် တဟဲထီၣ်တတုၤဘၣ် လၢအစခါကိးမုၢ်နာ်က့ အသုးခိၣ်တဂၤ ဟဲဃ့ၢ်ထီၣ်ဟဲဟ့ၣ်လီၤအသးလၢပဝဲဒၣ်သုးကလၢၤအစုပူၤနီၤ. တၢ်မ့ၢ်ဟဲဃ့ၢ်ထီၣ်န့ၣ် အကျိတၢ်စုကဝဲၤတပာ်ဝဲတၢ်ကစီၣ်ဟးထီၣ်ထံဝဲဒၣ်လီၤ. နာ်က့တူၢ်ဝဲဒၣ် မ့ၢ်အီၤလဲၣ်သ့ၣ်အတၢ်ပၢတၢ်ပြးတၢ်အိၣ်တၢ်ဆိးန့ၣ် တူၢ်ဝဲတကဲလၢၤမး, အတဲဝဲဒ်န့ၣ်မးနီၤ. နာ်က့ ပဝဲဒၣ်လၢ သုးက့လွံၢ်အဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ်န့ၣ် အတၢ်တူၢ်လိာ်ခီၣ်စဲးအီၤမးနီၤ. တၢ်လၢဟဲမၤသကိးတၢ်တပှၤန့ၣ် သးခုဝဲလံ, တၢ်စုကဝဲၤမ့ၢ်တပာ်နာ်က့န့ၣ် တဘၣ်နီတမံၤဘၣ်မးနီၤ. တဝဲကစဲးတဲဝဲလၢ ဖးကၠီ သုးကလၢၤအိၣ်တဖျၢၣ်ညါလၢဖးကၠီကရ့ၣ်နံၤကီၢ်စဲၣ်နီၤ. ဖဲအဝဲဒၣ်ခိၣ်တကျိနံၤထံးမး မ့ၢ်လၢတၢ်ကိၢ်ပူၤတတဲဘၣ်မး လၢတၢ်ကိၢ်ပူၤလၢအဝဲဒၣ်လၢလွဲၢ်ကီၢ်လၢ ဒံၣ်မီၣ်စိၤလၢမိၢ်ဘဲ မိၢ်ဘဲန့ၣ် ဒုသုးမီၤစိရိၤအသုးဟဲက့ၤဆ့ၣ်နီၤလံမးနီၤ. နာ်က့ဆ့ၣ်နီၤဝဲန့ၣ် ဆ့ၣ်နီၤတလၢခဲလၢာ်ဒံးဘၣ်တဲဒၣ် တဲဒၣ်ဖးစီနီၤ. ဒုသုးမီၤစိရိၤသုးကျိၤန့ၣ် အိၣ်တ့ၢ်ဝဲတဖျၢၣ်မ့ၢ်လၢ 135 မးနီၤ. တၢ်လဲၤနုာ်ခးန့ၣ် သံဝဲဒၣ်အါဂီၢ်ဂီၢ်ဒီး ဖီၣ်သမူန့ၢ်ဝဲဒၣ်ခံဂၤနီၤ, ဒီးန့ၢ်ဝဲဒၣ်ကၣ်က့စခါတနီၤမးနီၤ. ဝဲကရ့ၣ်နံၤကီၢ်စဲၣ်ဖဲဖးစီအဝ့ၢ်နီၤ ဒုသုးမီၤစိရိၤအသုးကျိၤအိၣ်တ့ၢ်တဖျၢၣ်မ့ၢ်လၢ ခီၣ်သုးရ့ၣ် 135 အသုးကလၢၤန့ၣ်နီၤ တၢ်လဲၤထီၣ်တခးဝဲန့ၣ် တၢ်ဘၣ်ဒိဘၣ်ထံးအိၣ်အါဂီၢ်နီၤ. အိၣ်ဝဲဒၣ်ဒီး ဖီၣ်သမူန့ၢ်ဝဲဒၣ်ခံဂၤအိၣ်ဝဲန့ၣ် မ့ၢ်လၢသုးလီၢ်ကဝီၤ သုးလီၢ်ကဝီၤခၢၣ်သးနီၤ, အထူးစစ်ဆင်ရေး အထူးစစ်ဆင်ရေး ဒုးယၤလၢအထူးစစ်ဆင်ရေး ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. တၢ်ဒုးန့ၣ်အိၣ်လၢလါယူၤလံ 7 သီလံနီၤ, ပှၤထီၣ်ခးဝဲန့ၣ် ခးဝဲဒၣ်လၢ 135 အသုးကလၢၤန့ၣ် တၢ်ထီၣ်ခးဖဲန့ၣ်န့ၣ် ဒုသုးမီၤစိရိၤသ့ၣ်ညါလၢတၢ်သံဘၣ်ဒိထံးအါဒီး ဖီၣ်သမူန့ၢ်ဝဲခံဂၤနီၤ. ဒီးလၢ သုးန့ၣ်အဖုအါမးနီၤ, သုးအဖုအါန့ၣ် အဝဲသ့ၣ် ပှၤဖီၣ်တၢ်ဖီၣ်သမူန့ၢ်တဖုန့ၣ် တဲဝဲဒၣ်ဖီၣ်သမူန့ၢ်ခံဂၤ လၢအဂၤသ့ၣ်တဖၣ်န့ၣ် သုးလၢ အဂၤအကရၢဒီးအဂၤသ့ၣ်တဖၣ်န့ၣ် ဖီၣ်ဝဲကအိၣ်က့နီၤ, ဒီးတၢ်သံဘၣ်ဒံ ဘၣ်သံဘၣ်ထံဘၣ်ဒိန့ၣ်ကအိၣ်က့နီၤ, အတထုးထီၣ်ဒီးတၢ်ကစီၣ်ဒံးဘၣ်. အဝဲသ့ၣ်လဲၤနုာ်လီၤဒုးတၢ်ဖဲန့ၣ် သုးပာ်အါမးနီၤ, PDF ဖိသ့ၣ်တဖၣ်ဒီးအဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အဖုအဖုတဒၣ် ဖးစီဝ့ၢ်န့ၣ် ဒုသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ်ခံဖျၢၣ်မးနီၤ, 134 ဒီး 135, 134 အံၤန့ၣ် ထီၣ်သ့လံမးနီၤ, ဖဲထီၣ်သ့န့ၢ်ဝဲ 134 ခါန့ၣ်ဒီး ဖီၣ်သမူဝဲဒုသုးမီၤစိရိၤန့ၣ် အါဂီၢ်ယလီၤ, ဘၣ်ဒိဘၣ်ထံးအိၣ်အါဂီၢ်နီၤ, န့ၢ်ဝဲဒၣ်စုကဝဲၤန့ၣ် အါဂီၢ်ယလီၤနီၤ. 135 တဖျၢၣ်အံၤ အတၢ်ကအိၣ်အါဂီၢ်ယလီၤနီၤ. သုးန့ၣ် ပှၤကထီၣ်ခးအီၤန့ၣ် အတက့ၤပာ်ဖှိၣ်သးလၢ 135 တအိၣ်လၢၤဘၣ်နီၤ. ထဲပှၤထီၣ်သဲအဝဲဒၣ် 134 ခါန့ၣ် အပှၤအတၢ်သံနီၤ ဖီၣ်သမူန့ၣ် အတၢ်လၢာ်န့ၣ် ပှၤဝါတ့ၢ်အီၤနီၤ. အတၢ်သံလၢာ်ဖဲန့ၣ်နီၤ ဖီၣ်သမူနီၤ. ဒီးဖီၣ်သမူဝဲန့ၣ်တစှၤဘၣ် အဘိၣ်လီၤ post လီၤဝဲအဂီၢ်န့ၣ် ယဒွးတဝၢ်န့ၣ် ကိၢ် 70 80 လၢကယၤညါနီၤ. တၢ်ပှၤဒိ video မး video န့ၣ် ဒွးဒီး ဒွးဘၣ်မး. အဝဲန့ၣ် မ့ၢ်တၢ်မၤနၢၤတမံၤလၢ ကရံၣ်ကီၢ်စဲၣ်ဖဲ 134 နီၤ. ခဲအံၤထီၣ်ခးဒီးဝဲ 135 န့ၣ် တၢ် 135 န့ၣ် ထီၣ်တန့ၢ်ဒံးဘၣ်နီၤ. အဝဲသ့ၣ်သုးကျဲၤသ့ၣ်တဖၣ်န့ၣ် အမၤခးနီၤ, အမၤခးစခါန့ၣ် အနထီၣ်ခးကီက့ၤနီၤ. နမ့ၢ်ပျဲဒီး drone န့ၣ် မ့ၢ်မၤလၢဘံလၢမံၤနီၤ. ဒ်သိးလၢညါ ပဝဲဒၣ်ဖဲထၣ် ဖဲထၣ်နီၤ, တဃီထၣ်ဘၣ် ဖဲထၣ် ဖဲ စခါဖျၢၣ်န့ၣ် ပှၤလဲၤထီၣ်ခးန့ၣ် ပှၤဘၣ်ဒိဘၣ်ထံးဖးအါညါနီၤ. ကဲသးလၢ အမၤခးဖိန့ၣ် မၤလၢဘံလၢမံၤ တၢ်လၢဘံလၢမံၤန့ၣ် တၢ်လီၤဒီး drone မ့ၣ်ပိၢ်သ့ၣ်တဖၣ်န့ၣ် အကလီကလဲအီၣ်နးက့ၤနီၤ. ဒ်သိးပှၤထီၣ်ထးခးမး အူကြံၣ်ထၣ်န့ၣ် ဖိသ့ၣ်တဖၣ်န့ၣ် တမ့ၢ်အမၤခးဖိဘၣ်နီၤ. အကဲသးဖိလၢမၤလၢသ့ၣ်လၢဝၣ်ဒီးဟီၣ်ခိၣ်ယါန့ၣ် သးသ့ၣ်လၢဝၣ်ဒီး လီၤဒီးမ့ၣ်ပိၢ်ဖျၢၣ်လီၤဒီး အဝဲတလဲအိၣ်ချဲထီၣ်သးလီၤဒီး နဘၣ်စံၣ်ကဲဃဲလီၤနီၤ. မ့မ့ၢ်လၢ မၤလၢဘံလၢမံၤန့ၣ်က့နီၤ အတၢ်လီၤတဲာ်မ့ၢ်အဘၣ်ပူၤကိၣ်ထိမနီၤ ဘၣ်နအိၣ်တကဲဘၣ်န့ၣ် ပိၢ်ဖးထီၣ်န့ၣ် ကဘၣ်စံၣ်ခဲလၢာ်လီၤ. တၢ်နအိၣ်တၢ်လီၢ်အသံဧါနီၤ ပှၤဟဲခးနၤ နခးလီၤဘၣ်ပူၤပူၤဒီး နကိးကဲဝဲလဲၣ် နဘၣ်ဃ့ၢ်ထီၣ်ဝဲလဲၣ်န့ၣ် ဃ့ၢ်ဘၣ်ဃ့ၢ်ဝဲလၢ ကီၢ်ကၢ်တၢ်တဘၣ်နီၤ အူကြံၣ်ထၣ်နီၤ. အူကြံၣ်ထၣ်စခါန့ၣ် ခဲအံၤန့ၣ် ပ post လီၤဝဲဒၣ်လၢ TikTok မတၤလီၤနံၤရၤနီၤ. အဘၣ်တလဲၣ်လၢညါနဒိတၢ်ဂီၤမူတဘ့ၣ်န့ၣ် ကီးလၢ သက်ရှိစည်းရုံးမးနီၤ. ခီဖျိ သက်ရှိ န့ၣ် သးသမူအိၣ်မး စည်းရုံး န့ၣ် အဝဲဒၣ် ကရၢၢ်မးနီၤ ဂၢၢ်မး ဂၢၢ်လၢအသးသမူအိၣ်ယါဃီန့ၣ် ဂၢၢ်တဖျၢၣ်အံၤန့ၣ် စခါဖျၢၣ်မးနီၤ နလဲၤထီၣ်န့ၢ်နီတဘျီဘၣ် အဝဲတဲဝဲဒ်န့ၣ်မး ဒိဝဲဒၣ်တၢ်ဂီၤမူန့ၣ် တၢ်ဂီၤမူန့ၣ် ယကွၢ်ပှၤ comment ဝဲတဲလိာ်သးရၤ တၢ်ယထံၣ်ဘၣ်တဖျၢၣ် အဝဲဒၣ်ဖဲန့ၣ်ခါန့ၣ် မ့ၢ်သ့ၣ်စးအူန့ၣ် သယုၢ်စီၤဝဲဒၣ် မတၤလဲၣ် အဝဲဒၣ် ပှၤကညီမုၣ်မးနီၤ. တၢ်ဂီၤမူယတကွၢ်ဘၣ်ဘၣ် ယထံၣ်ဘၣ်လၢပှၤပျးလၢတကုာ်ဘၣ်တကုာ် နယထံၣ်ဘၣ်လၢ အဝဲဒၣ်မ့ၢ်သ့ၣ်စးအူန့ၣ် ဟ့ၣ်လီၤဝဲဒၣ် သုးခိၣ် မ့ၢ်ဝဲဒၣ် ခးစံသူမးနီၤ ခးစံသူ အဝဲဒၣ် သရၣ်သၢပျ့မးနီၤ အဝဲဒၣ် တၢ်ကၢ်ကံ ဟ့ၣ်လီၤဝဲမုၢ်သၣ်တဘိန့ၣ် တဲက့ၤဟ့ၣ်လီၤနသုးခိၣ်န့ၣ် အဝဲဒၣ်မုၢ်သၣ်န့ၣ် သၢသီမး သၢသီမ့ၢ်ပှဲၤမးန့ၣ် အတၢ်ကဟဲမး ခဲအံၤန့ၣ် အဘီၣ်ဒီးတဟဲဘၣ် အခီပညီတဲယၤမးနီၤ. န့ၣ်ယက့ၤကွၢ်တၢ် တၢ်ကတိၤတဖျၢၣ်န့ၣ် အခီပညီ တၢ်ကတိၤလၢပှၤဒိတၢ်ဂီၤသ့ၣ်တဖၣ်နာ်က့ၤန့ၣ် အလၢဝဲကဲအိၣ်ဆိမးနီၤ director သ့ၣ်တဖၣ်န့ၣ် အခီပညီန့ၣ် ယဆိကမိၣ်ယၤန့ၣ် တၢသၢသီန့ၣ် အခီပညီ သၢနံၣ်မ့ၢ်ပှဲၤထီၣ်န့ၣ် အဝဲဒၣ်စခါဖျၢၣ်န့ၣ် ပဝဲဒၣ်ပှၤကညီမး မ့ၢ်သ့ၣ်စးအူသ့ၣ်စးဝဲဒၣ် ပှၤကညီမုၣ်မးနီၤ ပှၤကညီမုၣ်ပှၢ်တဂၤ ကတဲဝဲအခီပညီယဲန့ၣ်မး သၢနံၣ်ပှဲၤထီၣ်ဒီး အတၢ်ဖျိးဝဲတဲနီၤ မုၢ်သၣ်န့ၣ်ဟဲဝဲမးနီၤ. အဝဲဒၣ်တခိၣ်န့ၣ် မုၢ်သၣ်တဟဲဘၣ်အခီပညီ ပထီၣ်တန့ၢ်ဒံးဘၣ်မးနီၤ. ယဆိကမိၣ်အခီပညီယဲန့ၣ် ပ comment ဂၤမံၤဂၤမံၤလီၤနီၤ ပှၤတဲလီၤနံၤရၤနီၤ ဘၣ်လၢစခါလၢပှၤထီၣ်န့ၢ်လၢ်လၢအပူၤဝဲဒိတၢ်ဂီၤမူမးနီၤ ဝဲတၢ်ဖၠၣ်တၢ်ဂီၤမူ အဝဲဒၣ်တဲဝဲဒၣ်အသိးန့ၣ်မးနီၤ. ဒီးခးစံသူနာ်က့ဒီး ပှၤတဲလီၤနံၤရၤနီၤ ပှၤတဲအီၤနပှၤလၢန့ၣ် ဟဲကွၢ်က့ၤနပှၤလၢ အ့ၣ်စံၣ်အီၤလၢကီၢ်ကၠီၣ်တဲာ်ပူၤန့ၣ် စံၣ်ဘ့ၣ်ဆ့အိၣ်တနီၤနီၤ စံၣ်ဘ့ၣ်ဆ့တဂၤဒီးတစံၣ် အဘီဘ့ၣ်ခးတဘၣ်ဝဲန့ၣ် ဘၣ်ခးလီၤလူၤစံၣ်ယါနီၤ ခီၣ်ဖံးတလိၣ်တဲလၢၤဘၣ်နီၤ. အဝဲ ပှၤဒိဝဲ video နီၤ အိၣ်ခဲလၢာ်မးနီၤ ပှၤခးဒီးအဝဲစံၣ်န့ၣ် စံၣ်ဝဲနၢ်ဝဲတဲကန့ၣ်နီၤ. တၢ်ကစီၣ် တၢ်ကစီၣ်ဒုး တၢ်ဒုးဒုးဆူၣ်ထီၣ်က့ၤ တၢ်ကစီၣ်ဒုးဆူၣ်ထီၣ်က့ၤ ပှၤထံဖိကီၢ်ဖိန့ၣ်တဘျီဒုးသံအါဂီၢ်လီၤခဲနီၤ. လၢစကဲမကွ့တပၤန့ၣ် တၢ်ကစီၣ်ယကွၢ်လီၤယဖးတဘူၣ်နီတစဲးလၢၤဘၣ်. ယကွၢ်လီၤခိၣ်တီတထံၣ်ကထံၣ်လီၤ ယစၢကွၢ်ယဖးလီၤ ယဖးအါလၢသးတမုာ်ဘၣ်န့ၣ် ဒီးဖဲအံၤနီၤ ကရ့ၣ်နံၣ်ကီၢ်ဖဲဖါစီမူခံနီၤ ဖဲတနံၤညါန့ၣ်လီၤနီၤ ကဘီယူၤဟဲခးလီၤတၢ်တဝီဖိသံထီၣ်ဃုဂၤဒံးနီၤ ဘၣ်ဒိဒီးဝဲအါဂီၢ်န့ၣ် ဒီးမူခံသဝီန့ၣ် ပှၤဟဲခးခံဘျီသၢဘျီလွံၢ်ဘျီယဲၢ်ဘျီအိၣ်လံဧါဒီး ဒီးအိၣ်မ့ၢ်တသ့ဘၣ်ဒီး ဘၣ်သုးကုၢ်သးမးနီၤ အိၣ်ဖဲန့ၣ်ဒီး နကဲလၢတၢ်လၢမူခံသ့ၣ်မတၤသ့ၣ်န့ၣ် အဝဲကဲအိၣ်လၢ ဖံးကးဒီးအိၣ်လၢ location အလီၤတံၢ်လီၤဆဲးန့ၣ် ပှၤဟဲခးဖဲလဲၣ်ဘျီခးဘၣ်ကိးထံၣ်လီၤ. နဘၣ်ပျီနလီၢ်လီၤ ဒူသဝီသ့ၣ်တဖၣ်န့ၣ် ဒီးသုအိၣ်ဖဲမးမးဒီး သုပှၤဟဲခးလီၤဘျီဘျီဘၣ်ခံဘျီဘျီန့ၣ် သံသံလၢာ် တၢ်အသဲၣ်ကညးစၢ်ဒီး နဘၣ်ဆိကမိၣ်ညါ အိၣ်မ့ၢ်တသ့ဒီး နဘၣ်သုးကၠီၤစုၤသးလၢဝဲဒၣ်တၢ်ကစူၤတၢ်ကတ့လၢ ထံကျိခံနီၢ်ကွၢ်ခံနီၤ နအိၣ်ဖဲမီၤခံဝ့ၢ်ဖျၢၣ်န့ၣ် မးမးဒီး မီၤစိရိၤဟဲခးနၤဖဲန့ၣ် ယံၤနသံလၢာ်လီၤ. အဲၣ်ဒိးတဲပျးယါန့ၣ်ကဲနီၤ တၢ်ကစီၣ်နဟးထီၣ်မးမးလၢပူၤန့ၣ် သံမးမး ဘၣ်တဝီဖိန့ၣ်လီၤနီၤ. ပှၤဟဲခးဘၣ်တၢ်လီၢ်လၢအဂၤသ့ၣ်တဖၣ်ပှၤခးန့ၣ် ဘၣ်ဘၣ်ဆၣ်သနာ်က့ ဘၣ်ကမျၢၢ်ထံဖိကီၢ်ဖိထဲန့ၣ်ဘၣ်နီၤ ဘၣ်ဝဲအတၢ်မူခံတလိၣ်နီၤ. ဒီးမူခံန့ၣ် မူခံန့ၣ် ပှၤကညီလီၤနီၤ. ဘၣ်ဆၣ်န့ၣ်အိၣ်လၢ ကရ့ၣ်နံၣ်ကီၢ်စဲၣ်ပူၤ အိၣ်ဖဲန့ၣ်ကျါန့ၣ် ပှၤကညီလီၤ ပကူနီၤ. ပှၤပကူဖိပှၤကျါန့ၣ် ပ ပှၤပကူဒီးပှၤကညီ ပတၢ်မၤပှၤကညီအိၣ်လၢကရ့ၣ်နံၤကီၢ်စဲၣ်ပူၤဒီး ကဲဝဲဒၣ်ပှၤကရ့ၣ်နံၤဖိမး န့ၣ်နီၤ. ဒီးခိၣ်နၢ်သ့ၣ်တဖၣ်န့ၣ် ဘၣ်ကျဲၤတၢ်လၢအဝဲသ့ၣ်ဂီၢ်က့ၤနီၤ တဘၣ် နာ်က့တဲဝဲမးနီၤ, ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်ဟီလၢ သုးမုၢ်ဒိၣ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိန့ၣ် ဘၣ်အိၣ်ဒီးတၢ်ပလီၢ်ပဒီ တဲန့ၣ် ပလီၢ်ပဒီန့ၣ် အိၣ်တသ့ဘၣ်နီၤ, နဘၣ်သုးနသးလီၤနီၤ, အိၣ်န့ၣ်သ့လၢၤဘၣ်, နဘၣ်သုးမုၢ်သးလၢတၢ်လီၢ်လၢ အကၠီၤစုၤမးနီၤ, ဘၣ်အိၣ်လၢထံကျိ ထံကွၢ်လၢတိၤကျိပူၤတြီၤပူၤန့ၣ်, နအိၣ်ဖဲဝ့ၢ်ဖျၢၣ်ပူၤန့ၣ် ပှၤဟဲခးနၤဖဲလဲၣ်ဘျီခးဘၣ်ကိးထံလီၤ, အအိၣ်လၢဘၣ်ဒၣ်ဟီၣ်ခိၣ်ဂီၤပူၤနီၤ လၢ location တပူၤန့ၣ် ဟဲခးဝဲပှဲၤလဲၣ်ဘျီန့ၣ် ခးဘၣ်ကိးဘျီလီၤ. ဒီးကဘီယူၤဟဲတဲလၢမ့ၣ်ပိၢ်န့ၣ် တၢ်လီၢ်ကိးတီၤလဲၣ်နီၤ, လၢဝဲဒၣ်သုးက့တၢဘၣ်န့ၣ် အိၣ်ယံၤ သုးက့သၢဘၣ်န့ၣ် အိၣ်ခဲလၢာ်လီၤ. တၢ်ကစီၣ်ခဲလၢာ် တနံၤညါအိၣ်ဝဲလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆိလၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.